ဂီၤလၢပၢအီၣ်ကီၢ်လၢသ့တမ့ၢ်ဧါ. ပယီၤတဲဝဲဒၣ် ကရင်မင်းဖြစ်ခွင့် တထဲလီၤ, ပယီၤတဲပှၤဆါန့ၣ်လဲၣ်. ပှၤကညီမ့ၢ်ကဲအီၣ်စီၤပၤန့ၣ် ဒ်သိးထွံၣ်မံနီတစိၤဖိလီၤဝဲ. တနံၤဒီးဆူမဲာ်ညါ ပှၤတဲပှၤဒ်န့ၣ် ပကကီၢ်ဟါ. အဃိန့ၣ် ပကပျး ပှၤကညီပၢထံအီၣ်ကီၢ် ကီၢ်ပယီၤန့ၣ် ပှၤကညီကဘၣ်ပၢ, ပှၤကညီမ့ၢ်တပၢန့ၣ် အတမုာ်နီတဘျီဘၣ် နဝါ. သုနာ်, မ့ၢ်နာ်န့ၣ်မၤ, အခဲအံၤန့ၣ် ပှၤကညီဖိလၢဟဲလၢခဲခဲလၢာ်န့ၣ် ယသ့ၣ်ညါသု သုပှၤကလုာ်, ပတချုးဟဲန့ၣ် ပှၤတဲတံာ်တာ်ပှၤဒီဒူၣ်မ့ၢ်ဧါ. သုတကနၣ်ဘၣ်ယၤ, ခီဖျိလၢသုအဲၣ်သုထံသုကီၢ်သုပှၤကလုာ်သုခိၣ်သုနၢ်မ့ၢ်ဧါ. ကဲ ပသုးခိၣ်ကျၢၢ်နၤဒါဟဲ ပှၤတဲထီတဲလီၤအဘၣ်မနုၤဘၣ်ပတၢ်မ့ၢ်ဧါ. ဘၣ်ဆၣ်နာ်က့န့ၣ် ယအဲၣ်ဒိးတဲတၢ်တဖျၢၣ် ခိၣ်နၢ်လၢအဒူဒီးအဃိဒီးအအဲၣ်ပှၤန့ၣ် အအိၣ်လၢပကျါထီဘိလီၤ. ဖဲပလိၣ်ဘၣ်ဒီးအအိၣ်လၢပကျါမ့ၢ်ဧါ. တၢ်အဲၣ်ပှၤဒီးအမၤတကျါ အအိၣ်လၢပကျါခဲအံၤ. ဖီၣ်ဟုလီၤသးန့ၣ် ကလဲၤဃ့ခွဲးလၢဟ့ၣ်ယၤခွဲးန့ၣ် အကဟ့ၣ်နၤ. အဃိန့ၣ် တနံၤဆူညါ ကညီကဘၣ်ပၢကီၢ်ပယီၤ ကီၢ်ပသူပဒိၣ်, ကညီကဘၣ်ပၢကီၢ်ပယီၤ, မီၤစိရိၤကဘၣ်အိၣ်လၢထီၣ်ခဲလၢာ်. ယတဲဝံၤဒီး ယဆိကမိၣ်အကီၢ်ဒီးဃဲၤယၤဃဲၤလီၤဝဲ, ယလဲၤဆူၣ်ဆူၣ်ဒၣ်ကဂဲၤဒၣ်ယၤတခီ, ဘၣ်ဆၣ်န့ၣ် အမ့ၢ်ဂဲၤယၤသုသးကွၢ်ဒီးယၤန့ၣ်ဧါ. ယၤတဂၤဂီၢ်န့ၣ် ယကယၤန့ၣ် အသူၣ်လီၤခံယၤစၢၤ. အဃိန့ၣ် အမဲရကၤန့ၣ် သုးခိၣ်ကျၢၢ်တဲဝဲလံ, freedom is not free, right? Okay. အမဲရကၤကီၢ်န့ၣ် ဆိကမိၣ်န့ၣ် White House န့ၣ် ဆိလၢညါခီဟဲပှဲၤလၢက့ဧါ. မ့ၢ်ဘၣ်. အဃိန့ၣ်ဂ့ၤကွၢ်လိ, အဃိန့ၣ် နၢ်ပှၤလၢညါ ပတမံမီၢ်လၢပကဟဲအိၣ်ဘၣ် White House မဲာ်ညါနီတဘျီဘၣ်မ့ၢ်ဧါ. ပတုာ်လံ, ပတုာ်လံ, ဖးကၢ်နၢ်ကျါန့ၣ် အဟဲတဘူၣ်လၢၤဘၣ်. မ့ၢ်, အိၣ်ဖဲလဲၣ်. အကိးဝဲလၢပှၤမၤတၢၢ်ထီၣ်တၢၢ်လီၤ, အဟဲခးလံသုးက့တၢတုၤလၢသုးက့နွံ အကိးဒံးဝဲန့ၣ် ပှၤမၤတၢၢ်ထီၣ်တၢၢ် အပျုၢ်, အဝဲသ့ၣ်, လၢဝဲတကူၣ်မးလၢသုထံၣ်ဧါ. တၢ်ဘျၣ် အတဲလၢပကဲတၢ်ဘျၣ်, အဝဲသ့ၣ်ကဲတၢ်ဘျၣ်, အဃိန့ၣ် ခဲအံၤန့ၣ် အမံဖုၣ်လံ, အဃိန့ၣ် တၢ်ကတိၤတအါစှၤပူၤ, လၢခံန့ၣ် ပပှၤကလုာ်မ့ၢ်ဘၣ်ကီဘၣ်ခဲန့ၣ် ခဲမ့ၢ်ဆဲးဂ့ၤ ခဲမ့ၢ်ဂီၤ ပဘၣ်ဟဲ ပဘၣ်ဟဲလီၤမ့ၢ်ဧါ. ပဘၣ်ဆၢတဲာ်တဘျီခံဘျီဘၣ်. ဆၢတဲာ်တဘျီခံဘျီန့ၣ် မ့ၢ်ဒၣ်ဖးကၢ်နၢ်ပှၤလီၤ. မ့ၢ်, ဖးကၢ်နၢ်. ယသးခုဒိၣ်မးလၢ ယဒိးန့ၢ်ဘၣ်တၢ်ပျဲကါအံၤ, ယအိၣ်ဟဲလၢကီၢ်ခဲနဒၤ, ယမၤလၢကီၢ်ခဲနဒၤအပူၤ, ယမ့ၢ်ကရၢခိၣ်ခံ, ဆဲးကျိးဒီးယၤ သုမ့ၢ်လဲၤသုကဝၤမ့ၢ်စ့ၢ်ကီးလီၤ. အဃိန့ၣ်န့ၣ် ယသးခုဒိၣ်မး. မ့ၢ်, ပှၤကညီလၢသုစုစ့ၣ်န့ၣ် မတၤလဲၣ်. ပှၤကညီ, ပှၤကညီ, လၢစုထွဲဂၤမ့ၢ်မတၤလဲၣ်. ပှၤကညီ, လီၢ်ခံဂၤမ့ၢ်. ပှၤကညီ, လၢလီၢ်ခံကျါမ့ၢ်. ပှၤကညီ, ပကဘၣ်အဲၣ်လိာ်သးမ့ၢ်ဧါ. ကညီအဲၣ်ကညီ, မုၢ်တနံၤန့ၣ် ပှၤကညီန့ၣ် ပယီၤတၢ်ကတိၤ ကယံၤအီၤပမၤလဲၣ်နဟါ, ပှၤကညီမ့ၢ်ကိးသရူးန့ၣ် လိၣ်ခးလၢကျိဘၣ်, ရံၣ်အီထီၣ်ကပၤလီၤ ခဲအံၤကိးလံမ့ၢ်ဧါ. အိၣ်တီၢ်တဘိလီၤ, တၢ်န့ၣ်, တၢ်န့ၣ်, ပယီၤသးကညီၤကီၢ်ဟ့ၣ်ကညီကီၢ်မ့ၢ်ဧါ. တဟ့ၣ်ဘၣ်, တဲဝဲဒၣ်ကယံၤမ့ၢ်ဖံးခွဲးတထဲ, ခံ, ပကဘၣ်ဒုးန့ၢ်အီၤ အဒုးဝဲတနၢၤဘၣ် ပဒုးအီၤတနၢၤဘၣ်, မ့ၢ်ဧါ. တၢ်လီၤမုၢ်လီၤဖး တၢ်လီၤမုၢ်လီၤဖးကျါန့ၣ် သးပ့ၤနီၣ်ကွံာ် မၤဃူမၤဖိးက့ၤမ့ၢ်ဧါ. လၢသုကျါန့ၣ် DKBA BGF PC အိၣ်, နာ်က့န့ၣ် ပတအ့ၣ်လိာ်သးတဂ့ၤ, မ့ၢ်တန့ၢ်ကဲထီၣ်က့ၤတဖုဃီ, မ့ၢ်တကပၤပကီၢ်တခီ, ထံတဖၣ်ပအီတခီမ့ၢ်ဧါ. ဒီးပယီၤအဒုးနၤနံၣ်ပှဲၤ နကကဲဟ့ၣ်ခီလီၤတၢ်န့ၣ် နဟ့ၣ်ကဲဧါ, ယဟ့ၣ်ကဲဧါ. အဃိန့ၣ် သုထံၣ်ပှဲၤမဲာ်လီၤ. အဃိန့ၣ် တၢ်အိၣ်သးခဲအံၤန့ၣ် ဒုၣ်ဒါပယီၤန့ၣ် မံဖုၣ်လံ, ပပှၤကညီန့ၣ် ဂံၢ်ဆူၣ်ထီၣ်လံ. ဒီးယသးခုဒိၣ်မးလၢသုသးဆူၣ်သးဂဲၤ, သုအဲၣ်သုပှၤကလုာ်, ပှၤလၢအဟဲဖဲန့ၣ် ယတတဲနီတမံၤဘၣ်, 100% န့ၣ်